ကဲ ကဲ ဂီၤလၢအဂ့ၤ ပုၢ်ဖိဝဲၢ်ဖိတဘိတကိးဒီး ပုၢ်ဒီဝဲၢ်ဖံးမုၢ်ညၣ်တံၢ်သရၣ်သမါ ဖိဒိၣ်ကၢ်လံၤသ့ၣ်တဖၣ်ကိးဒံကိးဂၤနီၤ. တနံၤညါအံၤ အဝဲအိၣ်လၢညၣ်အူထၣ်လၢမုၢ်ဂီၤ ပာ်ထီၣ်ဝံၤဘျီန့ၣ်ဒီး ဟဲလီၤကဒါက့ၤ တနံၤညါအံၤတၢ်တိာ်ပာ်န့ၣ် ကလဲၤလၢပယီၤဒဲထၣ် တၢ်လီၢ်တတီၤလၢယလဲၤဟ့ၣ်ဘၣ်တၢ်မၤစၢၤထီဘိက့လီၤ. အပူၤကွံာ်သီခံသီဒီး အဝဲ ဒီးအဘီတီတဂၤတဲဘၣ်ယၤလၢဒွဲဝဲဖိသၣ်တဂၤ လိၣ်ဘၣ်တၢ်မၤစၢၤ ဖီၣ်နးဒိၣ်မး မိၢ်တအိၣ်ပၢ်တအိၣ် အိၣ်က့ၤဒီးဖံအိၣ်က့ၤဒီးဖုဒီး အဒၢးတအိၣ်အလီၢ်တအိၣ် ဟးအိၣ်ကးလၢပှၤဒၢးကး အဃိသတးဒီးန့ၣ်ဒီး လိၣ်ဘၣ်တၢ်အီၣ်တၢ်အီတဲဝဲ ဒီးယဲဒၣ်ဒီးယတယာ်တၢ်တဘၣ်ယံၤဘၣ် တၢ်ဖံးစၢၤမၤစၢၤဒီး တအိၣ်ကးလၢက့ၤ အဃိန့ၣ်ဒီး ယလဲၤခွဲးဃုာ်ဝဲ ယပုၢ် အဝဲစီၤသီ ဒီးအဝဲနၢ်လိၤဒီးက့ၤနၤ တဲဝဲဒၣ်ရၣ် မ့ၢ်ယၤဒ်ခီမၤကါခီ တဲဝဲဒၣ် ထုးထီၣ်ဟ့ၣ်အီၤက့ၤန့ၣ် 3 မၢတဲဝဲဒၣ် အဃိသတးဒီးန့ၣ်ဒီး န့ၢ်ဘၣ်ဝဲဒၣ်က့ၤ 3 မၢဘျီန့ၣ် ယကရီဟဲဝဲဒၣ်တပျၢ်ဃီန့ၣ် ဒီးတၢ်လၢပှၤလိၣ်တၢ်မၤစၢၤ မ့ၢ်အိၣ်ခိးခဲကိာ်တသီခဲကိာ်တလါကဲထီၣ်ဘၣ် တၢ်ပှၤဘၣ်သးအီၣ်မ့ၤဒီးတၢ် နကတဲအီၤခဲကိာ်တလါမးအီၣ်မ့ၤဒီး ကဲထီၣ်ဝဲသ့ဧါ သံဝဲသ့ အဃိသတးန့ၣ် ပှၤလိၣ်ဘၣ်အီၣ်မ့ၤဒီး ဘၣ်ဃုန့ၢ်အီၤ ဒ်သိးဒီးကအီၣ်ဘၣ်မ့ၤအဂီၢ် အဃိန့ၣ် တနံၤညါအံၤဒီး လဲၤလံ န့ၢ်ဘၣ်က့ၤ 3 မၢ လၢစီၤသီအအိၣ်ဒီး လဲၤလံခဲအံၤန့ၣ် ဒီးပိာ်လီၤကးသးခံဒီး အဝဲဒၣ် ယပုၢ်ဒ့တဂၤအံၤလီၤ အဝဲအံၤပှၤလီၢ်လံၤပှၤတဂၤအံၤ ကွၢ်ပျံၤကွၢ်ပျၢ်ကဟဲလၢ တရူးကဲးကဲး ကဟဲလၢဖုၣ်ခီၣ်ကဲးကဲးပှၤတဂၤအံၤ အဝဲမ့ၢ် ပှၤခိၣ်ပှၤနၢ်လၢဒူသဝီတဂၤလၢအဲၣ်ဘၣ် အပှၤကလုာ်တပှၢ်ယံလီၤ. ဒီးအမီတကါတဘ့ၣ်အံၤန့ၣ် လဲၤမၤစၢၤတၢ်တၢ်ကုၢ်ဘၣ်လီၢ်ဘၣ်ဘျီ ကွၢ်ပှၤကါလီၤလၢကျဲကပီၤ လၢကျဲကပၤ လၢစံာ်ပူၤလၢ ကစၢၢ်ခိၣ်ကလိကလးသ့ၣ်ညါဘၣ် ကဲလဲၤလူက့လီၤ ယကွၢ်လဲၤထုးထီၣ်ဝဲဒၣ်န့ၣ် ဒီးမ့ၢ်န့ၢ်ဘၣ်သိပှ့ၤဧါ တန့ၢ်ဘၣ်သိပှ့ၤဘၣ်တကးဘၣ် ထုးထီၣ်ဝံၤမးလီၤ. ဒီးယကနၣ်ဘၣ်ဒီးအါတက့ၢ်လၢတန့ၢ်ဘၣ်ဝဲဒၣ်ဘၣ် ယကနၣ် အဝဲကဲတၢ်ဖံးစၢၤမၤစၢၤလီၤမး. နီၢ်ကီၢ်န့ၣ်ဒီး ပပှၤကူဖိပှၤကညီဖိဒီး ပဆၢမုၢ်လၢ်လၢ အကအိၣ်ဒံးအံၤမး တၢ်ဖံးစၢၤမၤစၢၤတပၤ ဘၣ်မတၤလဲၣ် တၢ်ပပှၤကလုာ်မ့ၢ်တဲလိာ်ဒၣ်တၢ်လၢတၢ်ပှဲၤတအိၣ်ဒီးပှၤတက့ၢ်ဘၣ်နၤ ပကဲထီၣ်ပှၤကညီဘျီအံၤ ပှၤလၢအမၤသ့အီၣ်အိၣ်ဒီးအိၣ်ဒၣ်တၢ်တနီၤအိၣ်တဂၤလီၤ ယဆိကမိၣ်တၢ်အါတက့ၢ်လၢအမၤတသ့အီၣ်တအိၣ်ဒံးဘၣ်လီၤ. အဃိသတးတၢ်လၢတၢ်ပှဲၤတအိၣ်ဒံးဘၣ်ခါဒီး ပဘၣ်ဖံးစၢၤမၤစၢၤလီၤပသးလီၤ. လဲၤတၢ်ထီတထီလီၤ ဆိကမိၣ်တၢ်လဲၤမ့ၢ်တုၤဘၣ် လဲၤပှ့ၤဃုာ်ဒီး အဝဲဒၣ်ဘုဘ့ၣ်ဘုသးဒီးတၢ်အီၣ်တၢ်အီသ့ၣ်တဖၣ်စ့ၢ်ကီး အိၣ်လၢတၢ်လီၢ်ခံကီးကွၢ်ဒံး တပျၢ်မုၢ် အိၣ်တစဲးဖိ အဝဲအံၤ ယၤဂုာ်တံၤသကိးသ့ၣ်တဖၣ် လဲၤမ့ၢ်တုၤမးန့ၣ်ဒီး ကလဲၤဟ့ၣ်လီၤဒီး ဘၣ်တကးမူခိၣ်စူၤဒီး မ့ၢ်ကမၤဘၣ်မၠိကလဲၣ် ဒီးကျဲဃ့ကီးတဘိန့ၣ် ယကနၣ်ဃီၤပှၤတဂ့ၤအီၤ ကျဲပယီၤဒဲထၣ်တဘိန့ၣ် ဘၣ်ဆၣ်နာ်က့ဒီး ယဲယနာ်န့ၢ်ပှၤ နီၢ်န့ၢ်ယကါတဂၤလီၤ မ့ၢ်ယဲယကါ ယလဲၤထီၣ်တဘူၣ်ဘၣ်. အဝဲအိၣ်ဘၣ်စၢၤကလံၤတဲတဲအံၤလီၤ. တ့ၢ်အဘျီခံတဲကွၢ်နၤ ကဲ ဟဲကၠီလီၤ အဝဲဟုသးလံ တုၤလၢ အဝဲ လံာ်ခွါထီၣ်ကၠိဧါ, ထီၣ်ကၠိနီၤ, နဲနကဲန့ၢ်အဖုဖံနီၤ, အအိၣ်ဒီးနၤ, အမိၢ်က့ၤပာ်လၢနၤ, အဝဲ အကစၢ်ရိၣ်ဘၣ် မၤဖဲတၢ်လိၣ်အံၤလဲၣ်, ကဲ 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 ပုၢ်ဖိဝဲၢ်ဖိ တမူတကိးနီၤ ဒ်သိးဒီးယတဲပၠးသုနီၤ ဖဲယအိၣ်လၢကါပူၤအခါန့ၣ်ဒီး ပဟဲလၢသဝီပယီၤဒဲထၣ်နီၤ ဟဲတိၢ်လိာ်သးဒီးဖိဒိၣ်ခွါတဂၤအံၤလံ. အဃိသတးဒီးန့ၣ်ဒီး တနံၤညါပအိၣ်ဒီးပှၤဘၣ်မူဘၣ်ဒါလၢဒူပူၤလၢသဝီပူၤ တဘျုးဂၤညါနီၤ တၢ်တဂၤန့ၣ် ကဲဝဲအီဘီတီ လၢညါန့ၣ်ဒီး ဟဲမၤစၢၤတၢ်တိၢ်လိာ်သးဒီးထီဘိယံၤလီၤ အံၤဂၤလိၣ်တဲဘၣ် ထံၣ်လိာ်သးတလီၢ်လီၢ်လီၤတၢ်တဂၤအံၤ မ့မ့ၢ်လၢယဲဒၣ်လိၣ်တဲဘၣ် အံၤဂၤပှၤကိးနမံၤယဲလဲၣ်ဒ် ဝံၤဝဲဆါမံၤလၢပှၤကညီဝဲယၤ ပှၤကိးယဲလဲၣ် ဟါ ဖးအံၤဝံၣ် ဝံၣ်ဆၢန့ၣ်ဧါ ဝံၣ်ဆၢဆၢန့ၣ်ဧါ တၢ်ခါန့ၣ်ဧါ နဲဒၣ်ဘၣ်နကဲအဖံနီၤ နဲဒၣ်နကဲအဖံ လၢန့ၣ်ဂၤနကဲအဖု လၢန့ၣ်ဂၤန့ၣ် အဝဲ ကၠိသရၣ် ကၠိသရၣ်နီၤ အဃိသတးဒီးန့ၣ်ဒီး အဝဲကဲကၠိသရၣ်နီၤ ဘၣ်ကွၢ်ထွဲဝဲဒၣ် ဖိဒိၣ်ခွါတဂၤအံၤ အဃိသတးဒီးန့ၣ်ဒီး တနံၤညါအံၤခီန့ၣ် အဝဲပှၤလၢအဆဲးတိၢ်ယၤန့ၣ် တၢ်တဂၤအံၤ တဲဝဲဒၣ်လၢနတဲဖိဒိၣ်ခွါတဂၤအံၤ လိၣ်ဘၣ်ဝဲဒၣ် တၢ်အီၣ်တၢ်အီ ဒီးန့ၣ်ဒၣ်ပှၤဆဲးတိၢ်ဒီးနၤတီတီက့ၤ အကၠိသရၣ်ဆဲးတိၢ်နၤ အကၠိသရၣ်ဆဲးတိၢ်ဃီနၤဘျီန့ၣ် ဆဲးတိၢ်ဃီကဒါလၢအံၤ မ့ၢ်ဝဲလၢမဟါဒီး ဆဲးတိၢ်ဒီးဟံၣ်ကၠီ ဆဲးဝ့ဆဲးဝီလီၤ တၢ်ဆၢညါန့ၣ်တဲနဒွးဘၣ်န့ၣ် အဃိသတးဒီးန့ၣ်ဒီး ခီဖျိလၢ တၢ်ပကတဲတ့ၢ်မးလၢ အဝဲဒၣ်တဘၣ်ဂီၢ်ဖိးဒွဲကိးဂၤဒဲးယံၢ်ဘၣ်အဃိသတးဒီးန့ၣ် ပဘၣ်ဟး ဆဲးတိၢ်လိာ်သးလၢန့ၣ်ခီလၢယါခီ ဘၣ်တဘၣ်န့ၣ်ဒီး ကဘၣ်ဂီၢ်ဝဲတဂၤ ကန့ၣ်မ့ၢ်နီၤ အဃိသတးဒီးန့ၣ်ဒီး ယဲဒၣ်ပှၤဆဲးတိၢ်ဃီယၤအခါန့ၣ်ဒီး တဘၣ်ဂီၢ်ကံဘၣ်နၤ တဲညီလိၤလိၤ အဃိသတးန့ၣ်ဒီး ယဲဒၣ်ယတဘၣ်ဂီၢ်ဘၣ်ဒီး ယလဲၤဆဲးတိၢ်ကဒီးယတကိးလၢအိၣ်ကီၢ်ချၢတဂၤ ပကိးဝဲဒၣ်အမံၤလၢစီၤသီခါ ယတဲအီၤ ဖိဒိၣ်ခွါတဂၤ အဝဲဒၣ် တၢ်အိၣ်သးနးဒိၣ်မး တၢ်အီၣ်တၢ်အီတဘၣ်ဂီၢ်ဘၣ် အိၣ်ဒီးအဖံအိၣ်ဒီးအဖု အဃိသတးဒီးန့ၣ်ဒီး အဝဲသးကညီၤဝဲဒၣ် ဆှၢလီၤဝဲဒၣ်စ့သၢမၢ တဲဝဲဒၣ်ဟဲပှ့ၤန့ၢ်အီၤတၢ်အီၣ်တၢ်အီတထံၣ် တဲဝဲဒၣ်ဒ်သိးဒီးသုထံၣ်လၢတၢ်လီၢ်ခံန့ၣ်လီၤ. အိၣ်ဝဲဒၣ်ဒီးညၣ်ဒီးအိၣ်ဒီးသိဒီးအံသၣ်ဒီးညၣ်ဃ့ဒီးမိၢ်ဂံၤဒီး ဟုသးဒီးမၤမၣ်နီၤ အဃိသတးဒီးန့ၣ်ဒီး အဝဲဒၣ် ဒီးဆီဒံၣ်အအိၣ်ကလၢန့ၣ်ပၤ အဘၣ်နီတမံၤဘၣ် ဆီဒံၣ်အိၣ်လၢန့ၣ်ပၤ အဃိသတးဒီးန့ၣ်ဒီး စံးဘျုးဘၣ်အဝဲဒၣ်ဒ့ခွါ စီၤသီခါဒိၣ်မး တၢ်အီၣ်တၢ်အီလၢ အဝဲဒၣ်ပထံၣ်အီၤခါခါအံၤန့ၣ် ဟဲပှ့ၤန့ၢ်အီၤခံမၢယဲၢ်ပီၢ်ပှ့ၤ ခံမၢယဲၢ်ပီၢ်ပှ့ၤန့ၣ်ဒီး စ့အိၣ်တ့ၢ်က့ၤယဲၢ်ပီၢ် အိၣ်တ့ၢ်က့ၤယဲၢ်ပီၢ်န့ၣ် တမ့ၢ်လၢယကက့ၤကၠီၤဘၣ်အီၤ ယဆိကမိၣ်သးလၢယကဘၣ်ဟ့ၣ်လီၤအီၤ ဘၣ်တဘၣ်မ့ၢ်ကဘၣ်သူဝဲဒၣ် လၢတၢ်စံၣ်ထီၣ်လၢတၢ်စံၣ်လီၤဧါ လီၤဂာ်ဘၣ်ယၤတဒိဘၣ်တၢ်ဂီၤဒံးဘၣ် တၢ်တဂၤအံၤ အနီၢ်ကီၢ်န့ၣ်လၢယိၤကီၢ်န့ၣ် ခါခါအံၤန့ၣ်ဒီး ပှၤဖိသၣ် 7 နံၣ်န့ၣ် ပှၤဒိတၢ်ဂီၤလံ နဲဒၣ်နအိၣ်ပှဲၤနံၣ်လံလဲၣ် 10 လံဧါ 10 ပှဲၤနံၣ်လဲၣ် 12 နံၣ်လံ အနီၢ်ကီၢ်န့ၣ် ဘၣ်ဒိတၢ်ဂီၤဃဲဃဲကလးလံ ပှၤတအိၣ်လဲၤဒိန့ၢ်အီၤဘၣ် ဒီးလဲၤဒိတၢ်ဂီၤန့ၣ် ဘၣ်လဲၤလီၤလၢအဘုန့ၣ် ဘၣ်စဲးဖိညါက့ၤ ကဘၣ်လဲၤဝဲဒၣ်ဝံၤဘျီန့ၣ်ဒီး အဃိသတးဒီး ယဆိကမိၣ်တၢ်ယဲၢ်ပီၢ်န့ၣ် ယကအးလီၤကညီ လၢအဝဲဒၣ် ကစၢ်စုပူၤနီၤ တၢ ခံ သၢ လွံၢ် ယဲၢ် အဝဲတပိၢ်တမိၣ်ဘၣ် ယဲၢ်ပီၢ်တဲာ်တန့ၢ်ကလးလီၤနီၤ ကဲဒ်ဖိ တၢ်တခါအံၤဒီး နဘၣ်ပာ်က့ၤလၢနတၢ်စံၣ်ထီၣ်စံၣ်လီၤအပှ့ၤနီၤ ကဲနံၤညါမ့ၢ်နသးခုယၤကးကွၢ်နၤဒံး သးခုကဘၣ်ခုတၢ်ဃီနီၤ တခုဘၣ်ကျိးဘၣ်တၢ်တခါအံၤနီၤ ကဲလၢအဝဲဒၣ်အခၢၣ်စး ဒီးကတိၤစံးဘျုးစံးဖှိၣ်ကွၢ်တၢ်တဂၤဒံးဧါ စံးဘျုးက့ၤတၢ်စဲးဖိနီၤ စံးဘျုးက့ၤတကိးမံၤလၢသီခါတဂၤဒံးနၤ တၢ်ဘျုးတၢ်ဖှိၣ်လၢ အမ့ၢ်လၢမုၢ်ဆါန့ၣ် မ့ၢ်န့ၣ်ကယၤဖိဒီး တၢ်ဘျုးတၢ်ဖှိၣ်ဘၣ်လၢ သီခါတဂၤအဃိ ပတထံၣ်တခုပဲဂၤ တထံၣ်ဘၣ်တၢ်ဂ့ၤတၢ်ဝါ တၢ်အီၣ်တၢ်အီလၢလၢပှဲၤပှဲၤ ပတၢ်ဃ့ၢ်စံးဒိၣ်မးလီၤ. ခဲလၢာ် ပတၢ်ကါတၢ်ဟဲ ပှၤမၤဖိဘၣ် ပစံးဘျုးအိၣ်ဆူၣ်အိၣ်ချ့ကိးနီၢ်ဂၤဒဲး မ့ၢ် အဝဲန့ၣ်မ့ၢ်ဝဲဒၣ်တၢ်ကတိၤစံးဘျုး လၢအဝဲဒၣ် တဂၤလဲၣ် မုၢ်ကီၢ်တဲမံၤယဲလဲၣ် ဖးအံဝံၣ် ဖးအံဝံၣ်အဖု အဝဲမ့ၢ်ဝဲဒၣ်တၢ်ကတိၤစံးဘျုးန့ၣ်လီၤ. ကဲလၢနဲဒၣ်တကပၤ ယဆိကမိၣ်သးနမ့ၢ်ပှၤဘၣ်မူဘၣ်ဒါဖးဒိၣ်တဂၤညါက့ၤ တဝီညါဒီးနဟဲဆှၢကဒီးယၤ မ့ၢ်ထီၣ်လၢကစၢၢ် ထီၣ်လၢကလိ ထီၣ်လၢတၢ်ကပီၤလၢတၢ်ကပၤဒီး ဘၣ်ဆၢသၢပှၤတဂၤအံၤလီၤ. အဃိသတးဒီးန့ၣ်ဒီး ယဆိကမိၣ်သးနဲဒၣ်နဘၣ်တဲတၢ်တစဲးဖိက့ၤ တနံၤညါဒီးပသးခုဘၣ်ကၠီနီၤ အဝဲဃ့တမူတကိးလၢဟ့ၣ်တၢ်မၤစၢၤလၢ ဒံဖိသၣ်တဂၤနီၤ ဒီးတၢ်ကီတၢ်ခဲအိၣ်ထီၣ်န့ၣ်ဒီး ခူဂၤတဲဘၣ်ယၤယဲနီၤ ခူတဲဘၣ်ယၤက့ၤဝီဒီး မဟါဒီးယတဲဘၣ်တကိး တကိးဝဲဝဲ မၢလၢအိၣ်ခိးအဖံနီၤ ဒီးလဲၤမံလၢကျိးနီၤ တနံၤညါဒီးပသူၣ်ခုသးခုဒိၣ်မးလၢ ပကၠီဟဲဟ့ၣ်လီၤ တၢ်လၢတၢ်ပှဲၤလၢဖိဒံဖိသၣ်တဂၤအဂီၢ်နီၤ ဒီးသနာ်က့န့ၣ် ယတမူတကိးန့ၣ် ဟ့ၣ်လီၤက့ၤ သၢမၢဘ့ၣ်ယအိၣ်လၢယစုပူၤနီၤ ယကဟ့ၣ်အီၤခဲလၢာ်ယဲလီၤနီၤ တနံၤညါဒီးပသူၣ်ခုသးခုဒိၣ်မးနီၤ လၢဖိသၣ်တဂၤအဂီၢ် မ့ၢ် အဝဲန့ၣ်မ့ၢ်ဝဲဒၣ်တၢ်ကတိၤပာ်ဖျါနီၤ ကဲလၢနဲဒၣ်ကၠိသရၣ်တဲတၢ်စဲးဖိကၠး ဘၣ်နီတမံၤမးနီၤ ကဲလၢနဲဒၣ်အိၣ်ဘီတီနိၣ်ဖဲမး တဲတၢ်စဲးဖိကၠး ကဲ သးခုဒိၣ်မးနီၤ လၢ အဝဲသရၣ်နီၤ သရၣ်ဒ်န့ၣ်လၢ အဝဲပတ့ၢ်လီၤလၢ Facebook ပူၤမးမးလီၤနီၤ အဝဲ ဒီးသရၣ် သရၣ်ဖဲကိးသရၣ်သီဝါနီၤ ပူၤကဲနီၤ အဝဲဆဲးတိၢ်ဝဲ သရၣ် ယ เลขา ဘံနီၤ ท่านนายก ယ ဆဲးတိၢ်ဘျီဒီး အဝဲဆဲးတိၢ်ဒီး ယကၠီသရၣ်နီၤ ဘျီဒီး န့ၢ်ဝဲတၢ်မၤစၢၤလၢကီၢ်ချၢမ့ၢ်ဂ့ၤနီၤ လၢ ပုၢ်ဒ့ စီၤပီခါနီၤ မ့ၢ်ဂ့ၤလၢ အဝဲ เลขา ဘံတကိးမ့ၢ်ဂ့ၤနီၤ မၤစၢၤဝဲဒီးကဲလၢ ကဲထီၣ်က့ၤ ယဲၢ်မၢဃုမၢနီၤ ဒီးတၢ်ဘျုးဖးဒိၣ်နီၤ စံးဘျုးဘၣ်ဖးဒိၣ်နီၤ မ့ၢ် အဝဲန့ၣ်မ့ၢ်ဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ် လၢတၢ်လီၢ်ဖဲအံၤ အတၢ်ကတိၤပာ်ဖျါဒီးတၢ်ကတိၤစံးဘျုးစံးဖှိၣ်န့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ တၢ်တခါဒီးအီၣ်ဝဲကန့ၢ်တသီခံသီယံၢ်ဂၤနီၤ ဟုသးခံတဲနီၤ နခံသီအီၣ်လၢာ်ဒုးမ့ၢ်ယဘၣ်ကါနီၤ, မ့ၢ်အီၣ်လၢာ်ခံတဲဒုးကမၣ်လၢကၠီအဝဲန့ၣ်နီၤ. OK တမံၤဂ့ၤတလါဂ့ၤဒီး ပစံးဘျုးစံးဖှိၣ်က့ၤနီၤ အဝဲဒၣ်ဒ့ခွါစီၤသီခါဒိၣ်မးနီၤ လၢနမၤစၢၤ တၢ်မၤစၢၤတဘျီညါအံၤနီၤ ဟဲတၢ်တနံၤညါဘၣ်ဃးလၢမူခိၣ်စူၤကဒီးနီၤ တၢ်ဘၣ်လၢတၢ်စူၤခါက့ၤနၤ အနီၢ်ကီၢ်လၢမူခိၣ်န့ၣ်တစူၤဘၣ်တဘျုးသီလံ. တနံၤညါအံၤဘၣ်ဒီးသ့ၣ်ညါဝဲဒၣ်လၢပဝဲဒၣ်သ့ၣ်တဖၣ်ပကဟဲအဃိဒီးအသးခုနၤဧၢ, အဝဲဒၣ်ပစူၤတဂၢၢ်ဝဲဒၣ်ဟီၣ်ခိၣ်ထံးန့ၣ်နီၤ ကိညါစူၤတၢ်က့ၤဒီး အဝဲ လၢဒၢးတဖျၢၣ်ဒီးအိၣ်ဘူးလၢကျဲကပၤဒံး အိၣ်မ့ၢ်ယံၤတက့ၢ် အိၣ်မ့ၢ်ဘၣ်ပုၢ်ဒီးဘုသၣ်ဒီးဒုးကမၣ်လံနီၤ ပူၤကွံာ်လၢညါလဲၤကယၤလၢပနၢ်ကျါပှၤစံၤခီၣ်ဘ့ၣ်ပူၤဂၤပှၤယဟးဒ် ယခီၣ်ကညိၣ်ဃဲၤဃီဒီးတၢ်တဘျီန့ၣ်နီၤ. OK တနံၤညါအံၤဃီန့ၣ်ဒီး စံးဘျုးစံးဖှိၣ်ဘၣ်က့ၤ တမူတကိးပှၤလၢအကွၢ်စၢၤတၢ်သ့ၣ်တဖၣ်ဒိၣ်မးနီၤ ပှၤဘၣ်မူဘၣ်ဒါသရၣ်သမါအီဘီတီသ့ၣ်တဖၣ်ကိးဒံကိးဂၤနီၤ ဘၣ်မုာ်သးဖှံအိၣ်ဆူၣ်ချ့ကိးဂၤနီၤ မၤကတၢၢ်က့ၤ တၢ်ဂီၤမူတကုာ်ညါခဲခဲအံၤလီၤ. တၢ်ဘျုး.